ပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤန့ၣ် ဖဲလၢပှၤဒိၣ်မုၢ်ပှၢ်နီၤ မၢလၢကၠၤအဒဲးတဘျီကဒီးလံနီၤ, တဝီညါန့ၣ် ဟဲန့ၣ်ဒီးကၠီၤဃုာ်ဒီးတၢ်အီၣ်ဒီးတၢ်အီတစဲးဖိနီၤ, ဟုသးခံတဲဒီးမၤမၢ်ဒီးသိနီၤ, ဒီးဆီဒံၣ်ဒီးညၣ်ဒီး ဒီးဆိကမိၣ်အံသၣ်နီၤ, ဒီးညၣ်ဃ့, အဝဲဒၣ်တနံၤညါအံၤန့ၣ်နီၤ ပဟဲအိၣ်သကိးနၤန့ၣ်ဒီး ပှၤသူၣ်ဂ့ၤပှၤသးဝါအိၣ်ဝဲဒၣ်တဂၤနီၤ, အဝဲဒၣ်ထံၣ်ဘၣ်ဝဲဒၣ်လၢ ယဟဲအိၣ်သကိးနၤတလီၢ်လီၢ်ဒီးသရၣ်မုၣ်လါစ့ဖီ အဃိသတးဒီးန့ၣ်ဒီး ပကတဲတ့ၢ်မးလၢသူၣ်အိၣ်သးအိၣ်ညီဝဲဒၣ်က့ၤကန့ၣ်မ့ၢ်နီၤ, ခီဖျိလၢတၢ်သူၣ်အိၣ်သးအိၣ်န့ၣ်ဒီး အဝဲဒၣ်ဆှၢဃီၤဝဲဒၣ်စ့န့ၣ် 5 မၢတဲဝဲဒၣ်, ပဒီမုၣ် ပဒီ ပဒိၣ် ပှၤလၢဆှၢဃီၤစ့တဂၤအံၤန့ၣ်နီၤ, ဒီပုၢ်ဝဲၢ်မုၣ်တဂၤအံၤန့ၣ် ပကိးဝဲဒၣ်မံၤလၢစိရိၤမိနီၤ, စိရိၤမိန့ၣ် အဝၤန့ၣ် ပကိးမံၤလၢလီၤဘၣ်နီၤ, တၢ်တဂၤန့ၣ်ဒီး အဝဲဒၣ်အိၣ်ဝဲတၢ်လီၢ်န့ၣ်လၢ Ottawa လၢကီၢ် Canada နီၤ, အဝဲဒၣ်ထံၣ်ဘၣ်ဝဲဒၣ်နတၢ်ဂီၤမူဘျီန့ၣ်ဒီး အဝဲဒၣ်ဆှၢဃီၤဝဲဒၣ် 5 မၢတဲဝဲဒၣ်, 5 မၢန့ၣ် အနီၢ်ကီၢ်န့ၣ်ဒီး မ့ၢ်ယဟဲပှ့ၤန့ၢ်ဝဲဒၣ်နၤတၢ်အီၣ်တၢ်အီခဲလၢာ် ယကနၣ်ဘၣ်ဒီးတလိၤညါဘၣ်, အဃိသတးဒီးန့ၣ်ဒီး ယပှ့ၤန့ၢ်နၤ 2 မၢပှ့ၤနီၤ, တၢ်အီၣ်တၢ်အီန့ၣ် 2 မၢပှ့ၤ အိၣ်တ့ၢ်က့ၤ 3 မၢန့ၣ်ဒီး ယဆိကမိၣ်သးလၢယကဘၣ်ဟ့ၣ်လီၤက့ၤလၢနစုပူၤလီၤ, တၢ် 3 မၢအံၤန့ၣ်ဒီး ဘၣ်တဘၣ်လၢတၢ်ဘှီထီၣ်ဒၢးဘှီထီၣ်လီၢ်လၢအသီနီၤ, တၢ်နဒိကွၢ်လၢန့ၣ်စဲးဖိ ဘၣ်တဘၣ်တၢ်ဘှီထီၣ်ဒၢးဘှီထီၣ်လီၢ်လၢအသီဒီး မ့ၢ်တယၢၤဘၣ်သ့ၣ်တဖၣ်ဒီး နကဟံးန့ၢ်ဝဲဒၣ်တၢ် 3 မၢအံၤသ့န့ၣ်နီၤ, အဃိသတးဒီးန့ၣ်နီၤ တနံၤညါအံၤဃီန့ၣ်ဒီး ပစံးဘျုးစံးဖှိၣ်က့ၤ ပဒီပုၢ်ဝဲၢ်မုၣ်နီၤ စိရိၤမိဒိၣ်မးနီၤ လၢတၢ်မၤစၢၤ တဘျီညါအံၤနီၤ, အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်မၤစၢၤဖးဒိၣ်ညါ, ဒီးအဝဲတၢ်သၢဂၤအံၤန့ၣ် အလံၤခဲလၢာ်လီၤနီၤအံၤ, အံၤန့ၣ်အလံၤအဆံးကတၢၢ်တဂၤနီၤ, အံၤအလံၤအဆံးအဖီခိၣ်တဂၤ, အဝဲသၢဂၤအံၤန့ၣ် အမိၢ်ပၢ်တဂၤဃီလၢမ့ၢ်ဘၣ်ကါ, အံၤတဂၤဒီးအမိၢ်တဂၤက့ၤ, တၢ်တဂၤအံၤ လၢအံၤတဂၤဃီမး, အမိၢ်တအိၣ်က့ၤဘၣ် လၢအံၤဂၤမး အဒီပုၢ်ဝဲၢ်အံၤတၢ်ခံဂၤအံၤ, ဒီပုၢ်ဝဲၢ်, ဒီးတမ့ၢ်ဘၣ်ယဒိၣ်မုၢ်ပှၢ်မၢလၢကၠၤတဂၤ ယဟဲတဘျီညါ ယထံၣ်မ့ၢ်အသူပာ်သူပံထီၣ်တၢ်ဒုးယကွၢ်, မ့ၢ်လဲၤဘီးဘုခံအါတလၢအသ့ၣ်ညါဘၣ်ဂ့ၤဂ့ၤ ယကွၢ်နီၣ်ဂ့ၤတဘၣ်လၢၤဘၣ်တၢ်အံၤ, နီၤတၢ်အံၤဒီးပှၤကညီဖိဒီး ယကွၢ်ကွၢ်တၢ်လီၤဘၣ်ယကိးလၤထီၣ်ဒုး, အဃိသတးဒီး အဝဲ တၢ်တဝီညါဃီန့ၣ်ဒီး ပစံးဘျုးဘၣ်ပဒီပုၢ်ဝဲၢ်မုၣ်နီၤ စိရိၤမိနီၤ အိၣ်ဝဲဒၣ်လၢ Ottawa ကီၢ် Canada ဒိၣ်မးနီၤ, စ့အိၣ်တ့ၢ် 3 မၢန့ၣ်ဒီး ယကဟ့ၣ်လီၤက့ၤဝဲဒၣ်လၢ အဝဲဒၣ်ပဒိၣ်မုၢ်ပှၢ်မၢလၢကၠၤအစုပူၤနီၤ, အ့ၣ်ခီယလံၤဒၢဖဲယကဘၣ်ပာ်ဃာ်ယဃ့နၤလၢစ့လီၤနီၤ, 3 မၢ, ကဲ သရၣ်မုၣ်လါစ့ဖီ နဲဒၣ် အံၤ နတၢ်ဒုးတ့ဒၢးတဖျၢၣ်န့ၣ်ဒုး ပှၤကနၤလီၤဝဲန့ၣ်ဒုး သရၣ်မုၣ်လါစ့ဖီမၤစၢၤကဒီးဝဲဒၣ် 5 မၢကဲ နဘၣ်တဲတၢ်စဲးဘၣ်ဒီး ရၣ်ဟဲဒိးန့ၢ်အမ့ၢ်ဘူးကဲအံၤသးအုးတသီၣ်ဘၣ်က့ၤ, သရၣ်မုၣ်အကလုၢ်သီၣ်တအဲၣ်ဒိၣ်ဒ်သိးဒ်ယၤဘၣ်, ကဲဝဲဒၣ်စ့ 5 မၢဘးအံၤနီၤ, ကဲဝဲစ့တၢ်ဘူၣ်လၢယန့ၢ်ဘၣ်လၢအဝဲဒၣ် တဘျီအခါပှၤမၤဘူၣ်လီၤတၢ်ဘီကီးမ့ၢ်ဂ့ၤနီၤ ကီၢ်ချၢမ့ၢ်ဂ့ၤ ပဒီပုၢ်ဝဲၢ်ကိးဂၤဒဲး, စ့တၢ်ဘူၣ်လၢယပာ်ဘၣ်သ့ၣ်တဖၣ်န့ၣ်လၢအဝဲဒၣ် ပှၤဘၣ်ကီဘၣ်ခဲအဂီၢ်လီၤမ့ၢ်နီၤ, လၢပထံၣ်ဘၣ်ပသ့ၣ်ညါဘၣ်လၢပထံၣ်လၢပနီၢ်ကစၢ် ပဟဲမၤဘူၣ်တုၤလီၤတီၤလၢပနီၢ်ကစၢ်မး, အခဲအံၤန့ၣ် ကဲဝဲဒၣ်လၢအလံၤဖိသ့ၣ်တဖၣ်အံၤအီတၢ်နုၢ်ထံဒ့နီၤ, အံၤနီၤ တၢ်ဂၤအီတၢ်နုၢ်ထံဒ့ ဖဲဖၢၣ်အပှ့ၤမနုၤအပှ့ၤနီၤ, ဒီးဖံသးပှၢ်ဘၣ်ဟးတူၢ်ငါ ဘၣ်ကွၢ်ပၠးလံၤ ကိးမံၤကိးစ့ဒဲးလီၤနီၤ, ပထံၣ်လၢမဲာ်ဒီးဆိကမိၣ်လၢသးနီၤ, ပှၤလၢသးအိၣ်သးကညီၤအဲၣ်ဒိးမၤစၢၤဒီးမၤစၢၤသ့မ့ၢ်နီၤ, ဘျီန့ၣ်တကးဒံးဘၣ် အဟံၣ်ဝဲဒုး အဝဲတဂ့ၤဒိၣ်ဒိၣ်လၢၤဘၣ်မ့ၢ်နီၤ, တဂ့ၤဘၣ်ဖးဒိၣ်ညါအဃိသတးန့ၣ် သရၣ်ဒဲန့ၣ်တဲလၢ အဝဲမုၢ်ဂၤတဂၤအံၤလီၤသးကညီၤဒိၣ်မးအဃိသတးန့ၣ်နီၤ, ထုးထီၣ်ဝဲစ့ 5 မၢလၢ ဟ့ၣ်မၤစၢၤအီၤအဂီၢ်န့ၣ်မ့ၢ်နီၤ. မနၤန့ၣ်ဘၣ်ဒီးဆိကမိၣ်လၢနမံတၢ်မံမီၢ်တၢ်မုာ်တကံဒံးလီၤ မနၤခီန့ၣ်ဒုးနီၤ, တၢ်တနံၤညါဒီး ဒီးမ့ၢ်ဝဲတၢ်တနံၤညါဒီး န့ၢ်အိၣ်ဘၣ်ဝဲဒီး ဘူၣ်သးန့ၢ်ပၠးဒီးစ့ 8 မၢကဒီး, တဲဘၣ်ယၤတဂ့ၤ ကညါသးသးပှီၤမးနခံယလီၤလၢကီၢ် ကဲနီၤ အဝဲအံၤန့ၣ်နီၤ ပစံးဘျုးစံးဖှိၣ်ဘၣ် အဝဲဒၣ်သရၣ်မုၣ်လါစ့ဖီနီၤ လၢတၢ်မၤစၢၤဟဲလၢအဝဲအိၣ်တကပၤနီၤ ထုးထီၣ်ဝဲဒၣ် 5 မၢနီၤ ဒီးလၢယအိၣ်တကပၤ စိရိၤမိနီၤ 5 မၢစ့ၢ်ကီး ဘၣ်ဆၣ်နာ်က့ဒီး လဲၤကလဲၤတၢ်အီၣ်တၢ်အီပှ့ၤ 2 မၢ အိၣ်တ့ၢ်က့ၤဝဲဒၣ် 3 မၢ ဟ့ၣ်လီၤလၢအစုပူၤဝံၤလံနီၤ. ကဲ အဝဲတၢ်ဂီၤမူတကုာ်ညါအံၤဒီး ပကမၤကတၢၢ်က့ၤဆိပာ်စၢၤထဲထဲအံၤလီၤ. တၢ်ဘျုးလီၤ. ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ဒီးအဝဲအံၤဒၣ်ခံဘျီတဘျီလံနီၤ တနံၤညါအံၤ လၢအဝဲဒၣ် ဟဲဟ့ၣ်လီၤတၢ်မၤစၢၤနီၤ တနံၤညါအံၤခီန့ၣ်ဒီးယၤ ဒီးအဝဲဒၣ်ဖုၣ်ဆူၣ်အံၤနီၤ သဝီသးပှၢ်ခံဂၤတဂၤ ဒီးတၢ်ဂုၤထီၣ်ပသီထီၣ်ကရူၢ်ခိၣ်ခံဂၤတဂၤ အိၣ်ထဲခံဂၤတဂၤလီၤ. တၢ်ဂၤအံၤဒီးခံဂၤတဂၤ သဝီသးပှၢ်ခံဂၤတဂၤ သရၣ်မုၣ်လါစ့ဖီ ဒီးယဒိၣ်မုၢ်ပှၢ်မၢ်စါ စးထီၣ်မ့ၢ်လၢယဟဲအိၣ်တကိးအီၤန့ၣ် ဘၣ်ဒီးထံၣ်လီၤတၢ်ဒူဘျီညါလံနီၤ. မ့ၢ်တန့ၢ်ဘၣ်ဘုသးဘၣ်ဒီးန့ၢ်ဘၣ်စ့လီၤနီၤ. တၢ်ဆိၣ်ဂ့ၤတၢ်ဆိၣ်ဝါဖးဒိၣ်တခါညါ အဃိသတးဒီးန့ၣ် တနံၤညါဟဲအိၣ်တကိးကဒီးနၤဒီးလံ ပှၤပဒီပုၢ်ဝဲၢ်မုၣ်တဂၤနီၤ ပကိးဝဲဒၣ်မံၤလၢစိရိၤမိ စိရိၤမိအဝၤန့ၣ် ပကိးဝဲဒၣ်မံၤလၢလီၤဘၣ်နီၤ. တၢ်ဒီမါဝၤခံဂၤန့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Ottawa လၢကီၢ် Canada, အဝဲဒၣ်ဆှၢဃီၤဝဲဒၣ်စ့ 5 မၢ, 5 မၢန့ၣ်ဒီး မ့ၢ်ယဟဲပှ့ၤန့ၢ်ဝဲဒၣ်နၤ သ့ၣ်သၣ်သ့ၣ်တဖၣ်အံၤ, ဘၣ်ဆၣ်နာ်က့ဒီး ယပှ့ၤန့ၢ်နၤ 2 မၢပှ့ၤလီၤ, တဲညီလိၤလိၤ, စ့ 3 မၢဃီန့ၣ် ဆိယကအးလီၤလၢကစၢ်ကန့ၣ်မ့ၢ်နီၤ. ကဲ, အဝဲဒၣ်တနံၤညါဃီန့ၣ်ဒီး ယပှ့ၤန့ၢ်ဝဲဒၣ် ဟဲဒိဖါတစဲးဖိနီၤ, ယပှ့ၤန့ၢ်ဝဲဒၣ်ဒိၣ်မုၣ်ပှၢ်တဂၤအံၤ, အဘုသးခံတဲ, အသိခံကိဒီးအညၣ်ဒၢဒီးဆိကမိၣ်ဒီးညၣ်ဃ့, ဒီးဆီဒံၣ်အံသၣ်မၤမး, လီၤလၢဝဲဒၣ်စ့ 2 မၢပှ့ၤ, အဝဲဒၣ်ဟုသးတခါအံၤ ပကိးဝဲဒၣ်လၢ ဟီၣ်မၤလ့ၣ်ထီၣ်မ့ၢ်နီၤ, ဟီၣ်မၤလ့ၣ်လၢအသးကါတမံၤ, မ့မ့ၢ်လၢအသးပှဲၤဒံးဘၣ်ဒီးတတဲဒုး ကဘၣ်လၢမၢညါဆိကမိၣ်သး, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်စိရိၤမိၢ်ဒိၣ်မး လၢတၢ်မၤစၢၤတဘျီညါအံၤနီၤ, စ့အိၣ်တ့ၢ်က့ၤ 3 မၢန့ၣ်ဒီး ယဆိကမိၣ်သးလၢကဘၣ်ဟ့ၣ်လီၤက့ၤလၢနစုပူၤလီၤ. တၢ် 3 မၢအံၤန့ၣ်ဒီး အဝဲဒၣ်နကသူက့ၤလၢ အဝဲဒၣ်နဒၢးပူၤလီၢ်ပူၤအဂီၢ်, တ့ထီၣ်ဒၢးမ့ၢ်တယၢဘၣ်ဒီး နကပာ်ဃာ်ဖဲ 1 မၢအ 2 မၢအကဲန့ၣ်မ့ၢ်နီၤ, မ့ၢ်ယၢဟီန့ၣ်ဒီးဘၣ်နီတမံၤဘၣ်, ကဲ ဟ့ၣ်လီၤက့ၤစ့ခါလၢနစုပူၤလီၤနီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် စိရိၤမိၢ် Ottawa ကီၢ် Canada အတၢ်မၤစၢၤန့ၣ်လီၤ. ကဲ န့ၣ်ဒၣ်အဲၣ်ဒိးတဲတၢ်မနုၤဧါ, မၤပတၢ်တစဲးဖိ ပစံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ်လၢအဝဲမၤစၢၤ ဒီပုၢ်ဝဲၢ်တဂၤအံၤမး, မ့ၢ်ကွၢ်လၢပှၤဒိၣ်ဟီဒီး တၢ်မၤစၢၤတညီထီၣ်ဘၣ်, ကီၢ်ကၠီၣ်တဲၣ်ဘ့ၣ် အလီၤတံၢ်, ခီမ့ၢ်သိလိကန့ၣ်န့ၣ် ကီၢ်ထံစးထံဝဲမ့ၢ်အမၤကၢ်လဲၣ် အီၣ်ကၢ်လဲၣ် အိၣ်ကၢ်လဲၣ် ဒီဒူၣ်ဒီထၢလီၤ. လၢပသးခုစံးဘျုးက့ၤသုလၢ တၢ်ဆၢမၤစၢၤပပှၤကညီဒီးမၤစၢၤပှၤကညီအဃိ ပသးခုဒိၣ်မးလီၤ. တၢ်ဘျုးဖးဒိၣ်လီၤ. လၢနဒၣ်တဲဒၣ်စဲးဖိယၤ, တၢ်တဲတဘၣ်ဒီး တဲမ့ၢ်တဘၣ်ဘၣ်ဆိကဲန့ၣ် တၢ်ဘၣ်ထံၣ်န့ၣ်တၢ်စဲးက့ဂၤနီၤ, တဲတဘၣ်ဒီးနီတဂၤဘၣ်ဒီး ပှၤကလံ, ကဲဟဲဒိမ့ၢ်ဘူၣ်စဲးဖိ စံးဘျုးဘၣ်ပှၤလၢမၤစၢၤလီၤတၢ်မ့ၢ်နီၤ, ဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ်ဒ်သိးပဝံၤပတဲန့ၣ်လီၤနီၤ, ပှၤလၢမၤစၢၤတၢ်န့ၣ် အဒိးန့ၢ်ဘၣ်တၢ်လၢအဂ့ၤအဝါလီၤမ့ၢ်နီၤ, လၢအဝဲ ဒိးန့ၢ်ဘၣ်တၢ်ဆိၣ်ဂ့ၤလီၤမ့ၢ်နီၤ, တဲယၤန့ၣ်လီၤ. ဒ်သိးမ့ၢ်ယၤတဂၤဘၣ်ဆိၣ်ဂ့ၤန့ၣ် ဆိကမိၣ်လၢပဒီပုၢ်ဝဲၢ်လၢသူၣ်အိၣ်သးအိၣ်လၢ တၢ်မၤဘူၣ်မၤတီၢ်မၤစၢၤလီၤ ပှၤဘၣ်ကီဘၣ်ခဲဖိဒီးကဘၣ်ဆိၣ်ဂ့ၤန့ၣ်လီၤနီၤ. မ့ၢ် အဝဲန့ၣ် အဝဲဒၣ်ပှၤလၢအမၤစၢၤတၢ်တဂၤန့ၣ်နီၤ, နီၢ်ကီၢ်န့ၣ် အကစၢ်တဲဝဲဒၣ်လၢစ့သ့ၣ်တဖၣ်အံၤန့ၣ် မ့ၢ်ဒၣ်စ့မၤဘူၣ်စ့မၤတီၢ်လီၤ. အဃိသတးဒီးန့ၣ်ဒီးလၢညါန့ၣ် တဲဝဲဒၣ်သးတၢ်အိၣ်မူန့ၣ် နးနးဖှီၣ်ဖှီၣ်က့လီၤ. အဃိသတးဒီးထံၣ်က့ၤဝဲဒၣ်ပှၤနးပှၤဖှီၣ်သ့ၣ်တဖၣ်န့ၣ်ဒီး နၢ်ပၢၢ်ဝဲဒၣ်မ့ၢ်နီၤ. အခီပညီအဝဲခီဖျိဘၣ်တၢ်နးတၢ်ဖှီၣ် ဒီးအဃိသတးဒီးအဝဲဒၣ်ထံၣ်ဘၣ်ဝဲဒၣ်လၢတၢ်အိၣ်မူဒီးနးနးဖှီၣ်ဖှီၣ်ဒီးတအိၣ်ဝးဒီးတအိၣ်လၢၤဘၣ်အိၣ်ကတၢၢ်ဖိဒီး ဘၣ်အံးထွဲဘၣ်ကွၢ်ထွဲက့ၤဖိ ထဲတဂၤ ဒီးလီၢ်တအိၣ်ဘၣ်အဃိသတးဒီးန့ၣ်ဒီး သးကညီၤဘၣ်ဝဲဒၣ် ဆှၢဃီၤဝဲဒၣ်တၢ်မၤစၢၤတဘျီညါအံၤအဃိသတးဒီး ပစံးဘျုးစံးဖှိၣ်ဘၣ်အဝဲဒၣ်စိရိၤမိၢ်ဒိၣ်မးန့ၣ်လီၤ. တၢ်ဂီၤမူတကုာ်အံၤဒီး ပကမၤကတၢၢ်က့ၤပၢ်စၢၤထဲထဲအံၤလီၤ. တၢ်ဘျုးလီၤ.